သးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးယစံးဘျုးဘၣ်စ့ၢ်ကီးအဒိၣ်အအါလီၤ. ပသရၣ်ဒိၣ်နီၢ်ကစၢ်ဒၣ်ဝဲ, အဝဲတဲအညါဧၢဒီး တဂီၤညါယတဲဒၣ်နဘၣ်ဟဲအုၣ်ယသးဒီး, ဒီးယတဲယဟဲဘၣ်ကတၢၢ်ဧါဒီး, ဘၣ်ဆၣ်သနာ်က့ဒီး ယဃ့ဘါထုကဖၣ်နီၤ မ့ၢ်ဘၣ်ကစၢ်ယွၤအသး, ဒီးယကဟဲဒီးယကဆၢထၢၣ်ဘၣ်လၢ ပဒီပုၢ်ဝဲၢ်သ့ၣ်တဖၣ်အမဲာ်ညါန့ၣ်လီၤ. စံးဘျုးကစၢ်ယွၤ ဒီးစံးဘျုးက့ၤ ပသရၣ်ဒိၣ် ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်ကိးဒံနဂၤဒဲး, ဒီးပစံးဘျုးစ့ၢ်ကီးတၢ်အိၣ်ဖှိၣ်ဖိ, ဒီးပှၤလၢအမၤတံၤမၤသကိးကိးဂၤဒဲး လၢအဝဲအဲၣ်ဘၣ်ယၤ, ဒီးဖဲလၢယအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်အခါ, အဝဲသ့ၣ်တဖၣ်သ့ၣ်နီၣ်ယၤလၢတၢ်ထုကဖၣ်, ဒီးမၤဂ့ၤဘၣ်စၢၤဘၣ်ယၤအဃိဒီး ယစံးဘျုးက့ၤအဝဲသ့ၣ်တဖၣ်ဒိၣ်မးန့ၣ်လီၤ. ဒီးယတၢ်ပာ်လီၤအသးန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဒၣ်တၢ်စံးဘျုးကစၢ်ယွၤန့ၣ်လီၤ. ထါစံးထီၣ်ပတြၢၤ 126 အဆၢဖိ 3 ဒုတဲဝဲဒၣ်, ယွၤမၤတၢ်အဒိၣ်တဖၣ်လၢယဂီၢ်, ဒီးယသးခုလၢအဃိလီၤ. မ့တမ့ၢ်လၢကစၢ်ယွၤမၤတၢ်အဒိၣ်လၢယဂီၢ်ဘၣ်န့ၣ် တုၤခဲအံၤမးယဟးတကဲဒံးဘၣ်န့ၣ်လီၤ. ဘၣ်မနုၤလဲၣ်ဆိုတော့ ဖဲလၢအပူၤကွံာ်န့ၣ် 2 နံၣ်ဒီး 2 နံၣ်ဒုးတအိၣ်တဝးဒံးဘၣ်, ဒီးယလီၤဃံၤ, ယလီၤဃံၤန့ၣ် ယထူၣ်ယပျၢ်ရၢန့ၣ်, ယထူၣ်ရၢန့ၣ် ပဲပကံလိာ်သး ယဟးမးတသ့ဘၣ်. ဘၣ်ဆၣ်ဒီးလၢလီၢ်ခံန့ၣ် အဝဲဒၣ် ခီဖျိလၢ ယဖိဒိၣ်မုၣ်တဂၤအဝဲစံၣ်န့ၢ်ယၤ, ဒီးယဂုာ်ဃံန့ၢ်ဝးန့ၢ်ဝဲဒၣ်လၢတၢ်ကိးညါခံဘ့ၣ်လၢတၢ်တပၤန့ၣ် ယဆၢထၢၣ်တန့ၢ်ဘၣ်. ဒီးအဝဲစံၣ်န့ၢ်ယၤဒီးလီၢ်ခံဒီးယတၢ်ကိးညါလီၤ. ဒီးယဆဲးကသံၣ်ဖီၣ် ယအီကသံၣ်ဖီၣ်ဒီးယတၢ်ဘျါ, ဒီးယဟးထီၣ်အလီၢ်ကဲလီၤ. ဒီးယစံးဘျုးက့ၤကစၢ်ယွၤလၢအဝဲဒၣ်ဒုးလဲၤခီဖျိယၤ လၢ 2021 နံၣ်လၢယဘၣ်ဒိဘၣ်ထံး, ဒီးလၢလါနိၣ်ဝ့ဘၢၣ် လါအီးကထိဘၢၣ်အထီၣ်ဖဲန့ၣ်, ဒီးတုၤလၢ 2023 စးထီၣ်ဖဲမၤကၢၣ်တုၤလၢ လါမၢ်ၡးပူၤတဘျီန့ၣ် ယမၤတကဲလၢၤဘၣ်. ဘၣ်ဆၣ်သနာ်က့ဒီး ယသ့ၣ်ညါလၢယယီၢ်ဒ့တၢ်ဖဲခါန့ၣ် ကိၢ်အူပသ့လီၤ. ဒီးတၢ်ဃံဖျိးထီၣ်ဘၣ်ယၤတခါ, ဒီးဆါကိၢ်အူတနံၤဘၣ်တနံၤ, ဒီးယအိၣ်ခီလီၤဘၣ်ဆၣ်သနာ်က့ ယဖှူကသံၣ်သီ, ဒီးယဃ့ဘါထုကဖၣ် ယတဲကစၢ်ယွၤဧၢ, တၢ်ဆါတခါအံၤနမ့ၢ်မၤဘျါယၤန့ၣ် ယကအုၣ်ဘၣ်ယသးလီၤ. ဒီးဖဲန့ၣ်အခါန့ၣ် ယဃ့ဘါထုကဖၣ်ဒီးယတၢ်န့ၣ်တကိးညါဘၣ်. ကိၢ်အူဒိၣ်ထီၣ်ဒိၣ်ထီၣ်ဒီးယတဲယဖိမုၣ်အဆံးတဲအီၤ, ဒီးသုတအဲၣ်ဒိးလဲၤဆှၢတၢ်ဆါဟံၣ်နီတဂၤဧါ, ယတဲအီၤလဲၤဆှၢလၢတၢ်ဆါဟံၣ်မး, စ့ကၤယတၢ်လဲၤဆှၢစ့ကၤန့ၣ် လဲၤဆှၢလၢအထူကူၣ်လီၤယတဲ, ဒီးယစိာ်ထီၣ်တိၢ်, ဘျီဝဲလဲၤဆှၢလၢထူကူၣ်, သရၣ်တဲအယူကၠီ, ဖဲန့ၣ်ဘျီန့ၣ် အဝဲ သရၣ်တဂၤန့ၣ် အဝဲဒိကွၢ်ယၤတဲဝဲဒၣ်, အမိၢ်ဧၢ, နသးနံၣ်အလါန့ၣ်ထီထီၣ်လံဒီး နဃံန့ၣ်ဖျိးထီၣ်လၢတၢ်ချၢဒီး, ဒီးယတဲအီၤ, ယဃံမ့ၢ်ဖျိးထီၣ်လၢတၢ်ချၢန့ၣ် တဘၣ်တၢ်မနုၤမးဘၣ်ဒီး, ဘၣ်ဆၣ်နစံဘီန့ၣ်ထီၣ်လီၤ, ဒီးယခိၣ်အီၤန့ၣ်ဆါတကပၤ ယမဲာ်ချံပၤတထံၣ်တၢ်ကဲၣ်ဆိးဘၣ်. အဝဲတဲဒၣ်နစံဘီထီၣ်အဃိန့ၣ် နမဲာ်ချံဆါလီၤဒီး တဘၣ်တၢ်နီတမံၤဘၣ်ဒီး, ဒီးနဃံနာ်က့န့ၣ် အနီၢ်ကၣ်န့ၣ် အယိအပျါသွားပြီဒီး တဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် ယတကိၢ်တဂီၤဘၣ်, ယဟဲက့ၤန့ၣ် ယဘါထုကဖၣ်ဒီး ယသးမံလီၤ. မ့မ့ၢ်လီၤလၢတၢ်ဆူးတၢ်ဆါဒံးအခါန့ၣ် ကစၢ်ယွၤန့ၣ်မၤဘျါသ့လီၤမး. တၢ်လၢကစၢ်ယွၤန့ၣ် အဝဲန့ၣ်မၤဘျါတၢ်သ့ခဲလၢာ်လီၤ. ဒီးမ့ၢ်ကစၢ်လၢအအိၣ်ဒီးအစိကမီၤ, အဝဲဒၣ်ဒ်န့ၣ် အိၣ်လၢတၢ်လီၢ်ကိးပူၤဒဲးဒီးတ့လီၤတၢ်ခဲလၢာ်လီၤ. အဃိန့ၣ် ယနာ်အီၤလၢအဝဲဒၣ်ကမၤဘျါက့ၤယၤလီၤ. ဒီးယတၢ်န့ၣ်ဆါဆါတုၤဒၣ်လဲာ်န့ၣ် ကအိၣ် 3 နွံ 4 နွံဃၣ်ဃၣ်မးန့ၣ် ယဃံတခါန့ၣ် ယဖှူကသံၣ်ဖီၣ် ဒီးတဘျါဘၣ်. ဘျီန့ၣ် ယဆဲးဖိလၢသရၣ်မုၣ်ဒိၣ်ဆဲန့ၣ် ယတဲ, သရၣ်မုၣ်လီၤ ယတဲ, နမၤတချုးဧါလီၤ, နမၤမ့ၢ်ချုးန့ၣ် ဟဲဘါထုကဖၣ်န့ၢ်ယတၢ်တဘျီလီၤ ယတဲ. ဒီးအဝဲဒီဖိခွါခံဂၤဟဲ, ဟဲဘီဃ့ဘါထုကဖၣ်န့ၢ်ယၤတၢ်, ခီဖျိန့ၣ် တၢ်လၢယၤန့ၣ် ယဲယအိၣ်ဒီးတၢ်နာ်လၢတၢ်ထုကဖၣ်လီၤ. ယဖိလံၤမ့ၢ်ဆါန့ၣ် ယဃ့ဘါထုကဖၣ်တၢ်လီၤ. ဘျီန့ၣ် အဝဲဟဲဒီးဃ့ဘါထုကဖၣ်န့ၢ်ယၤတၢ်တဲဒၣ်, အိ နတၢ်ဆါန့ၣ်ကဘျါလီၤမး တဘၣ်ကိၢ်ဘၣ်ဂီၤတဂ့ၤဒီး သုတသူၣ်ကိၢ်တသးဂီၤတဂ့ၤဒီး ပာ်စီဆှံကစၢ်ခရံာ်လၢနသးကံၢ်ပူၤန့ၣ် နတၢ်ဆါန့ၣ်ဘျါလီၤ. ယတဲအၢန့ၣ်, တၢ်ဘၣ်မနုၤလဲၣ်န့ၣ် ယလဲၤခီဖျိလံ ယသးအနံၣ်လၢအအိၣ်လံ 67 နံၣ်အပူၤလံလီၤ ယတဲအဃိန့ၣ်, ဒီးအဝဲဘါထုကဖၣ်န့ၢ်ယၤတၢ်ဝံၤန့ၣ် အဝဲက့ၤအိၣ်လီၢ်ခံန့ၣ်အိၣ် 2 သီလီၤ. အိၣ် 2 သီဒီးယဃံတခါန့ၣ် ယမံဒီးယပၢၢ်ထီၣ်ဒီးယပလၢၢ်လၢာ်, ဒီးတၢ်လၢအထီၣ်ခိလၢခိတခါန့ၣ် ဟဲထီၣ်လၢခိန့ၣ်ကအိၣ်ထဲညါ, ဘၣ်ဆၣ်သနာ်က့န့ၣ် လၢကစၢ်ယွၤအစိကမီၤလၢတၢ်ထုကဖၣ်အစိကမီၤအဃိန့ၣ် ယတၢ်န့ၣ်ဘျါက့ၤ က့ၤဝးနုာ်ဝဲ, က့ၤဝးနုာ်ဒီးလၢလီၢ်ခံန့ၣ် ယဖှူသးန့ၣ်ကိးညၣ်ကယီကယီ, ဒီးလီၢ်ခံတန့ၣ် ကအိၣ် 3 သီဘျီန့ၣ် ယတၢ်န့ၣ်ဆါထီၣ်လၢလ့တခီပၤ, ဆါထီၣ်လ့တခီပၤန့ၣ် ဆါကိၢ်အူဒ်သိးသိးလီၤဒီးအဃံန့ၣ်တဖျိးဒီးမ့ၢ်တၢ်မနုၤလဲၣ် ယတဲကသံၣ်ဖီၣ်ကသီဖီၣ်, ဘျီယတဲဖိန့ၣ် ဖှူန့ၢ်ယၤလၢကသံၣ်ဖှူတဂ့ၤလီၤ ယတဲ, ဖှူန့ၢ်ယၤလၢတၢ်ခုၣ်, ဘျီကျ့န့ၢ်ယၤကလဲၤမဲာ် ဖှူန့ၢ်ယၤလၢကလဲၤမဲာ်, ဒီးယဖှူလီၤနီၤ, ဘၣ်ဆၣ်သနာ်က့န့ၣ်ဒီး လၢလီၢ်ခံန့ၣ်ယတၢ်န့ၣ် မ့ၢ်ဘၣ်တဲလၢအဖုၣ်န့ၣ် ယတၢ်န့ၣ် တဘျါဒံးဘၣ်. ဘျီကိၢ်အူတုၤဒၣ်လဲာ် ယကီတကဲဘၣ်. ဘျီဒီးယဆဲးဖိလၢယသကိးမုၣ်, ယဒီပုၢ်ဝဲၢ်မုၣ်အါန့ၣ် အဲၣ်ဂ့ၤမိၢ်ဒီး ရှၣ်ရူခံဂၤ, ယတဲအီၤလၢ ဟဲအိၣ်သကိး ယဟဲဘါထုကဖၣ်န့ၢ်ယတၢ်လီၤ ယတဲအီၤ. ယဃံတခါဒုးက့ၤနုာ်လံဒီး ဘၣ်ဆၣ်နာ်က့တၢ်ကူၣ်အုလၢခဲအံၤလၢအသီတပၤန့ၣ်တဘျါဘၣ်ဒီး, ဒီးအဝဲဟဲဘီဒုး ဃ့ဘါထုကဖၣ်န့ၣ်လီၤ. အဝဲဃ့ဘါထုကဖၣ်နဘျီန့ၣ် အိၣ်ဒီးသၢသီန့ၣ် ယတၢ်န့ၣ်ဘျါလီၤ. အဃိသတးန့ၣ် ယစံးဘျုးကစၢ်ယွၤလီၤ. ယွၤမၤတၢ်ဒိၣ်တဖၣ်လၢယဂီၢ်ဒီးယသးခုလၢအဃိလီၤ. ဒီးထါစံးထီၣ်ပတြၢၤ 104 ဆၢဖိ 1 ဒီး အဝဲတဲဒၣ်လၢ တၢ်မနုၤလဲၣ်န့ၣ်ဒီး ယသးစံးထီၣ်ပတြၢၤယွၤတက့ၢ်, ယွၤယကစၢ်နဒိၣ်နီၢ်မးလီၤ. တၢ်လၢအဒိၣ်နၤန့ၣ် ယွၤန့ၣ်တအိၣ်နီတမံၤဘၣ်, မ့ၢ်ဒၣ်ကစၢ်ယွၤလီၤ. အဃိန့ၣ် ယတၢ်လဲၤခီဖျိန့ၣ်မ့ၢ်ဒၣ်တၢ်စံးဘျုးက့ၤကစၢ်ယွၤန့ၣ်လီၤ. ဒီးယစံးဘျုးကစၢ်အဒိၣ်အါ, ဒီးယစံးဘျုးဘၣ်တံၤသကိးပှၤကိးဂၤဒဲး ပှၤလၢအအဲၣ်ဘၣ်ယၤန့ၣ်လီၤ. ဒီးတဂီၤညါအံၤ ယတၢ်အုၣ်သးန့ၣ် ယပာ်လီၤဝဲဒၣ်ယတၢ်ဂ့ၢ်လၢအခိၣ်တီလၢတၢ်မနုၤလဲၣ်န့ၣ်, ပဘၣ်သးခုတူၢ်လိာ်ပှၤလၢတၢ်လၢအကဟဲဘၣ်နၤ, သးခုတူၢ်လိာ်တၢ်လၢအကဟဲဘၣ်နၤ. ပမ့ၢ်ကွၢ်တၢ်လၢအကဟဲဘၣ်ပှၤတဖၣ်န့ၣ် ကစၢ်ယွၤတသ့ၣ်ညါဘၣ်ဒီး ပဝဲနၤအံၤပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢထါစံးထီၣ်ပတြၢၤ 37 အဆၢဖိ 23 အဝဲတဲဝဲပှၤဒ်လဲၣ်န့ၣ်, ယွၤဒုးထွဲပှၤကညီအခီၣ်, ဒီးမုၢ်လၢ်ဝဲလၢအကျဲလီၤ. ကစၢ်ယွၤန့ၣ်ဒုးထွဲပခီၣ်ဒီးမုၢ်လၢ်ပှၤလၢအကျဲလီၤ. ဘၣ်ဆၣ်န့ၣ်ဒီး ခီဖျိလၢပတၢ်လဲၤကျဲ လၢတၢ်တလံၣ်တလဲၢ်တၢ်ဘၣ်ဒိဘၣ်ထံးအဃိဒီး ကဲထီၣ်သးဒ်အဃိဒီး ပစံးဘျုးက့ၤကစၢ်ယွၤလၢပလဲၤခီဖျိအီၤန့ၣ်သ့လၢ ကစၢ်ယွၤအဂံၢ်အဘါအဃိန့ၣ်လီၤ. အဃိန့ၣ် တဘျီန့ၣ် ဖဲလၢယခီၣ်ဘၣ်ဒိဝံၤအလီၢ်ခံန့ၣ် ယရူးလံာ်စီဆှံနီၤ, ဖဲလၢ ယိၤဟၣ်အဆၢဒိၣ် 14 အဆၢဖိ 11 န့ၣ်, နာ်ယၤလၢယအိၣ်လၢပၢ်အပူၤ, ဒီးပၢ်အိၣ်လၢယပူၤတက့ၢ်. မ့တမ့ၢ်ဘၣ်ဒီး နာ်ယၤလၢယတၢ်မၤအပူၤတက့ၢ်. ဒီးမ့မ့ၢ်လၢလံာ်လူၤကၣ်အဆၢဒိၣ် 13 အဆၢဖိ 11 တုၤလၢ 16 ခီန့ၣ် အဝဲဒၣ်တဲပှၤဒ်လဲၣ်န့ၣ်, ယကဖးအီၤတစဲး ယတိၢ်နီၣ်တဘၣ်. ဝံသးစူၤ. လံာ်လူၤကၣ်အဆၢဒိၣ် 13 အဆၢဖိ 10 ဒီး 11 ဟီန့ၣ် တဲဝဲဒ်လဲၣ်. ဒီးကွၢ်ကွၢ်, ပှၤလၢတၢ်နါအိၣ်လၢအလိၤဒီး ဘၣ်တၢ်နးတၢ်ဖှီၣ် 18 နံၣ်, ပိာ်မုၣ်အိၣ်ဝဲတဂၤလီၤ. ဒီးအသကူလီၤဝဲဒီးစူၣ်ဘျၢထီၣ်အသး, ဒီးစူၣ်ဘျၢထီၣ်အသး, တကဲဘၣ်လံၤတက့ၢ်ဘၣ်. ဒီးယ့ၣ်ၡူးထံၣ်အီၤ, ဒီးကိးဃီၤအီၤဒီးစံးဘၣ်အီၤ, နီၢ်ဧၢ, နတၢ်ဆါန့ၣ်ဘျါက့ၤလံ. အဃိန့ၣ် ယသ့ၣ်နီၣ်လၢကစၢ်ဖိမုၣ်တဂၤ, အဝဲဒၣ်မ့ၢ်စီၤအၤဘြၤဟၣ်အဖိမုၣ်လီၤ. အဝဲဒၣ်တၢ်ဆါအီၤခီဖျိလၢတၢ်နါဒိးအီၤ, ဖဲလၢအဝဲဒၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါအခါန့ၣ် အဝဲဒၣ်န့ၣ် ကစၢ်ယွၤထီၣ်ဘၣ်အီၤဒီးကစၢ်ယွၤမၤဘျါအီၤလီၤ. ဒီးယနာ်လၢ ကစၢ်ဖိမုၣ်တဂၤလၢအဝဲဒၣ်တၢ်ဆါတုၤဒၣ်လဲာ်လၢအဝဲ 18 နံၣ်အကတီၢ်ပူၤဒီး အဝဲဒၣ်အပျိာ်န့ၣ်သကူ စူၣ်ဘျၢထီၣ်သးတန့ၢ်ဘၣ်. လၢလီၢ်ခံဒၣ်ဝဲ ခီဖျိလၢကစၢ်ခရံာ်မၤဘျါက့ၤအီၤဒီး အဝဲဒၣ်ဘျုးက့ၤဘျါက့ၤဝဲဒၣ်န့ၣ်လီၤ. ခီဖျိလၢအဝဲဒၣ်အိၣ်ဒီးတၢ်နာ်အဃိန့ၣ်လီၤ. အဃိန့ၣ် ပဝဲဒၣ်လၢပတၢ်အိၣ်မူတပူၤန့ၣ် တၢ်နာ်မ့ၢ်တအိၣ်ဒီးပှၤန့ၣ် ပဘျါတသ့ဘၣ်. မ့မ့ၢ်လၢလံာ်မးသဲ 21 ဆၢဖိ 22 န့ၣ် အဝဲတဲသိၣ်လိပှၤဒ်လဲၣ် တဲဒၣ်, သုမ့ၢ်စူၢ်က့ၤနာ်က့ၤတၢ်ဒီး ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ် သုကန့ၢ်ဘၣ်ခဲလၢာ်လီၤ. ဘၣ်ဆၣ်သနာ်က့ဒီး ပမ့ၢ်တအိၣ်ဒီးတၢ်စူၢ်တၢ်နာ် ပမ့ၢ်တအိၣ်ဒီးတၢ်ထုကဖၣ်န့ၣ် ပဘျါတသ့ဘၣ်. ဒီးလၢခံဘီတဘီန့ၣ် မုၢ်လၢ်တၢ်လၢယွၤ, ပဘၣ်မုၢ်လၢ်တၢ်လၢယွၤလီၤ. ပမုၢ်လၢ်တၢ်လၢပှၤကညီဒု ပှၤကညီဒု တသ့ဖဲအသ့ဒု မၤကစီဒီဘၣ်ဆၣ်သနာ်က့န့ၣ် တမ့ၢ်တၢ်လၢတၢ်ပှဲၤဘၣ်. မ့မ့ၢ်လၢကစၢ်ယွၤတခီန့ၣ် အဝဲဒၣ်န့ၣ် မၤတၢ်န့ၣ် မ့ၢ်တၢ်လၢတၢ်ပှဲၤလီၤ. ဖဲလၢပကိးထီၣ်တဘျီလၢ်လၢ်န့ၣ် အဝဲဒၣ်န့ၣ်အိၣ်ဘူးဒီးပှၤလီၤ. ဒီးပကွၢ်က့ၤလၢ ဖဲန့ၣ်အခါန့ၣ် ဖဲလၢ ယမုၢ်လၢ်တၢ်လၢယွၤအဆၢကတီၢ်လီၤ. စံးဘျုးကစၢ်ယွၤ ယမုၢ်လၢ်တၢ်လၢ ထါစံးထီၣ်ပတြၢၤ 71 အဆၢဖိ 9 န့ၣ်န့ၣ် ဖဲန့ၣ်အခါန့ၣ် ယယီၢ်ဒ့န့ၣ် ကိးညၣ်တဘျီဝံၤဒီး ယပာ်သးတၢ်တဂီၤညါလၢအိၣ်ဘှံးနံၤဂီၤခီ, ဒီးယကဟဲဘါယွၤလီၤ. ဟါခီန့ၣ် ယကတဲာ်ကတီၤဃာ်အသး မုၢ်ဆ့ၣ်လီၤန့ၣ် ယဂဲၤထၢၣ်ကတဲာ်ကတီၤဃာ်အသး, ဒီးယဂဲၤထၢၣ်ဒီး ယဖိမုၣ်ယတဲအီၤ ကျဲန့ၣ်အထံချီ ယကဟဲဘါယွၤ. အဝဲဖဲအကျဲထံချီဆၢကတီၢ်န့ၣ် ယဟဲက့ၤဆ့ၣ်နီၤလၢစုၣ်တဖျၢၣ်အပူၤ, ဒီးတၢ်လၢစုၣ်တဖျၢၣ်န့ၣ် ပှၤဆှၢထီၣ်ပျံၤန့ၣ်မ့ၢ်ဒၣ်ယၤလီၤ. ယဆှၢကိးဘျီဒဲးလီၤ. ပျံၤတခါန့ၣ်မ့ၢ်လၢအထူၣ်ဖျဲး, ဘီယလီၤတဲာ် ယလီၤတဲာ်ဘီဒုးဆ့ၣ်နီၤဘီဒုး, အန့ၣ် ယသးတန့ၢ်လၢၤဘၣ်, ဒီးယနၢ်ပူၤန့ၣ်သီၣ်အံၤဘီဒုး, ယဖိကိးယၤယတနၢ်ဟူဘၣ်. ဘၣ်ဆၣ်သနာ်က့ဒီး ယသ့ၣ်နီၣ်ထီၣ်လံာ်စီဆှံတဆၢလၢအဝဲတဲယၤလၢ လၢယသးပှၢ်ဆၢကတီၢ်န့ၣ် ကွံာ်တ့ၢ်ကွံာ်ယၤတဂ့ၤ, ဖဲယဂံၢ်ဘါလၢာ်ဒီးလဲၤသဒၣ်ယၤတဂ့ၤ. စံးထီၣ်ပတြၢၤ 71 အဆၢဖိ 9 နီၤ. ဖဲလၢယသးပှၢ်ဆၢကတီၢ်န့ၣ် ကွံာ်တ့ၢ်ကွံာ်ယၤတဂ့ၤ, ယဂံၢ်ယဘါလၢာ်ဒီးလဲၤသဒၣ်ယၤတဂ့ၤ. ခီဖျိလၢကစၢ်ယွၤန့ၣ် ဒိကနၣ်ကနၣ်ပတၢ်ထုကဖၣ်လီၤ. ဒီးမ့မ့ၢ်လၢအဝဲန့ၣ်န့ၣ် 21 ဆၢန့ၣ်, ထါစံးထီၣ်ပတြၢၤ 41 အဆၢဖိ 3 န့ၣ် တဲပှၤလၢယွၤကမၤစၢၤပှၤလၢပတၢ်ဆူးတၢ်ဆါလီၢ်မံဖီခိၣ်လီၤ. ဒီးယသ့ၣ်ညါဘၣ်လၢကစၢ်ယွၤဒုးမၤစၢၤယၤအိၣ်ဒီးယၤကိးဆၢကတီၢ်ဒဲးလီၤ. ဒီးလၢတၢ်ဆူးတၢ်ဆါလီၢ်မံဖီခိၣ်န့ၣ် ယတံၤသကိးသ့ၣ်တဖၣ် အဝဲဟဲအိၣ်သကိးယၤ ဟဲဃ့ဘါကထုကဖၣ်န့ၢ်ယၤ, ဒီးဟဲဟ့ၣ်ယၤတၢ်ဟ့ၣ် တၢ်အီၣ်တၢ်အီ, ဒီးဟ့ၣ်ယၤကျိၣ်စ့, တၢ်သူတၢ်စွဲမ့ၢ်တၢ်လၢတၢ်ပှဲၤလီၤ. အဃိန့ၣ် ယစံးဘျုးက့ၤအဝဲသ့ၣ်တဖၣ်လၢာ်တန့ၢ်ကတၢၢ်တသ့ဘၣ်. ဒီးလၢအကျါန့ၣ် ဟဲဟ့ၣ်ယၤပတုၤလၢအန့ၣ် သယီခးသ့ၣ် တၢ်မနုၤသ့ၣ် ကသံၣ်ကသီလၢပှၤ တုၤဒၣ်လဲာ်လၢကသ့ၣ်အ့ၣ်လၢပှၤဘၣ်ကၠးထိးဘၣ်သးန့ၣ် ယဖိမုၣ်အဆံးန့ၣ် အဝဲမၤန့ၢ်ယၤခဲလၢာ်လီၤ. ဒီးတၢ်ခါန့ၣ်မ့ၢ်ဒၣ်တၢ်စံးဘျုးက့ၤကစၢ်ယွၤအဘျုးအဖှိၣ်လၢတၢ်တဆိကမိၣ်ပူၤ, ကစၢ်ယွၤမၤဂ့ၤယၤ, ဒီးယတံၤသကိးသ့ၣ်တဖၣ်မၤဂ့ၤယၤ, ဒီးအဝဲကတီၤစဲဃဲၤတၢ်ဆါလၢယအိၣ်လၢလီၢ်မံဖီခိၣ်ဒီးဟ့ၣ်စဲဃဲၤယၤတၢ်လၢလၢပှဲၤပှဲၤန့ၣ်, အဝဲန့ၣ်မ့ၢ်တၢ်လဲၤခီဖျိအနီၢ်ကီၢ်လီၤ, တမ့ၢ်တၢ်လီၤဒိၣ်ဘၣ်. အဃိသတးန့ၣ် ပမ့ၢ်ကွၢ်က့ၤလၢ 1 တံၤမသ့းဟီန့ၣ် တဲဒၣ်လၢယ့ၣ်ၡူးခရံာ်န့ၣ် အဝဲဒၣ်ဟဲလီၤလၢဟီၣ်ခိၣ်ချၢ ဒ်သိးကက့ၤခီၣ်က့ၤပှၤတၢ်ဒဲးဘးဖိလီၤ. ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ ဒ်သိးကက့ၤခီၣ်က့ၤပှၤတၢ်ဒဲးဘးဖိ လၢယမ့ၢ်အဒိၣ်ကတၢၢ်တဂၤလီၤ. ကစၢ်ယွၤမ့ၢ်ကစၢ်လၢအဒိၣ်ကတၢၢ်ဃီ အုၣ်က့ၤခီၣ်က့ၤပှၤ, ဒီးပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. ဒီးလၢလီၢ်ခံန့ၣ်အိၣ်ဒီးတၢ်မုၢ်လၢ်လီၤ. မ့မ့ၢ်လၢဝံယၡါယၤ 40, 31 တဲနၤ, ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်, ဒီးကယူၢ်ထီၣ်ဒ်ဆ့ဒ်လံာ်ဧိၤတြၤဧိၤအသိးန့ၣ်လီၤ. ကဃ့ၢ်ဝဲဒီးတၢ်တဘှံးသးဘၣ်, ဒီးကလဲၤတၢ်ဒီးတလီၤဘၣ်လီၤတီၤဘၣ်. အဃိန့ၣ်မ့ၢ်ဒၣ်တၢ်စံးဘျုးက့ၤကစၢ်ယွၤလီၤ. ဒီးမ့မ့ၢ်လၢသၢဘီတဘီန့ၣ်, နာ်ယွၤလၢနတၢ်လဲၤခီဖျိခဲလၢာ်, နာ်ယွၤလၢနတၢ်လဲၤခီဖျိခဲလၢာ်. မ့ၢ်ကွၢ်လၢလံာ်ဧ့ၤဘြံၤ 13 အဆၢဖိ 5 ပူၤန့ၣ် အဝဲတဲပှၤဒ်လဲၣ်န့ၣ်, ယတညိကွံာ်ဘၣ်နၤဘၣ်, ဒီးယတလဲၤသဒၣ်ဘၣ်နၤဘၣ်. ဘၣ်ဆၣ်သနာ်က့ဒီး မ့ၢ်လၢကစၢ်ယွၤတညိကွံာ်ပှၤအဃိဒီး, ပအိၣ်မူသးဝးဘၣ်ဒံးတုၤလၢဆၢကတီၢ်ခဲအံၤန့ၣ်လီၤ. ဒီးအဒိၣ်အအါလီၤ. ယမ့ၢ်စ့ၢ်ကီး ဖဲလၢယဘၣ်ဒိယလီၤတဲာ် ခံဘျီတဘျီန့ၣ် အဝဲဒၣ်န့ၣ် ယသးန့ၣ်ကတံာ်ဒိၣ်မး, ယကသါနာ်က့တန့ၢ်ဘၣ်. ဘၣ်ဆၣ် ယသ့ၣ်နီၣ်ထီၣ်လံာ်စီဆှံလၢ 1 ကရံၣ်သူး အဆၢဒိၣ် 4 အဆၢဖိ 8 တဲပှၤလၢ တၢ်မၤတံာ်တာ်ပှၤဘၣ်ဆၣ်ဒီးတၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်လဲၣ်န့ၣ် ပကူၣ်တဘၣ်ဘၣ်. မ့မ့ၢ်ယတၢ်မုၢ်လၢ်န့ၣ် တဟါမၢ်ဘၣ်. အဃိန့ၣ်ဒီးယသ့ၣ်ညါလၢကစၢ်ယွၤန့ၣ် ဒိကနၣ်တၢ်ထုကဖၣ်လီၤ. မ့ၢ်လဲၤခီဖျိဒ်လဲၣ်ဒ်လဲၣ်ဘၣ်ဆၣ်နာ်က့ဒီး မ့ၢ်ဒၣ်လၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိဒီး ပလဲၤခီဖျိအန့ၢ်သ့လၢယွၤအဂံၢ်ဘါန့ၣ်လီၤ. ဒီးမ့မ့ၢ်လၢလံာ်ယၤကိာ်အဆၢဒိၣ် 5 အဝဲအဆၢဖိ 16 အဒုးတဲပဘၣ်တဲာ်လီၤကျဲၤလီၤပတၢ်သရူးကမၣ်လီၤ. ဒ်သိးပတၢ်သရူးကမၣ်သ့ၣ်တဖၣ်န့ၣ်, ပမ့ၢ်တတဲာ်လီၤကျဲၤလီၤန့ၣ် ပတၢ်ဒဲးဘးမ့ၢ်အိၣ်န့ၣ် ပဃ့တၢ်န့ၣ် ကစၢ်ယွၤတဒိကနၣ်ပှၤဘၣ်. တဲာ်လီၤကျဲၤလီၤသုတၢ်သရူးကမၣ်သကိးသကိး, ဘါထုကဖၣ်လီၤန့ၢ်သုဂီၢ်သကိးသကိး, ဒ်သိးသုကဘျါက့ၤတက့ၢ်. ဒီးခီဖျိလၢတၢ်ထုကဖၣ်အစိကမီၤအဃိဒီး ပဘျါက့ၤဝဲဒၣ်န့ၣ်လီၤ. အဃိန့ၣ်မ့ၢ်ဒၣ်က့ၤတၢ်စံးဘျုးစံးဖှိၣ်က့ၤကစၢ်ယွၤအဘျုးအဖှိၣ်လၢတၢ်လဲၤခီဖျိတဘျီညါအံၤန့ၣ်လီၤ. ဒီးလၢခံန့ၣ် ယအဲၣ်ဒိးဖးရူးထီၣ်ဝဲဒၣ်လံာ်စီဆှံတဆၢလၢအမ့ၢ်ဝဲဒၣ် 1 ကရံၣ်သူးအဆၢဒိၣ် 6 အဆၢဖိ 19 လီၤ. သုနီၢ်ခိမ့ၢ်တၢ်လုၢ်အဟံၣ်ဘၣ်ဃးဒီးသးစီဆှံအိၣ်လၢသုပူၤ လၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. အဝဲန့ၣ်န့ၣ် မ့ၢ်ဒၣ်ဝဲလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိဒီး တၢ်လၢပကမၤလၤကပီၤက့ၤကစၢ်ယွၤဒ်အဂၤန့ၣ် ပမၤတသ့ဘၣ်. ဘၣ်ဆၣ်သနာ်က့ဒီး ပဘၣ်မၤလၤကပီၤလၢနီၢ်ခိလၢနီၢ်သး. အဃိန့ၣ် ဒ်သိးပမၤလၤကပီၤယွၤကသ့အဂီၢ်န့ၣ် ပဘၣ်အိၣ်ဒီးတၢ်ပာ်စီဆှံပသး, ပဘၣ်အဲၣ်ဖးယွၤကလုၢ်ကထါ, ပဘၣ်အဲၣ်ထုကဖၣ်န့ၣ်လီၤ. ဒီးလၢတၢ်ခဲလၢာ်အဖီခိၣ်န့ၣ် မ့ၢ်ဒၣ်ယစံးဘျုးက့ၤကစၢ်ယွၤန့ၣ်လီၤ. စံးဘျုးဘၣ်က့ၤ ခရံာ်တၢ်အိၣ်ဖှိၣ်စးထီၣ်လၢအဒိၣ် ဒီးအဆံးကိးဒံနီၢ်ဂၤဒဲး, ဒီးကစၢ်ယွၤကဆိၣ်ဂ့ၤက့ၤ ဟံၣ်ဖိဃီဖိ ဒူၣ်ဖိထၢဖိ ပခရံာ်တၢ်အိၣ်ဖှိၣ် ကမ့ၢ်တၢ်အိၣ်ဖှိၣ်လၢအမူထီၣ်လၢသူၣ်လၢသးလၢကစၢ်တၢ်ဖံးတၢ်မၤ, ဃုာ်ဒီးခိၣ်နၢ် ဒီးသရၣ်ဒိၣ်သမါထီဒီးတံၤဖိသကိးဖိဒီးဖိဒံဖိသၣ်ကိးဂၤဒဲးန့ၣ်လီၤ. တၢ်ဘျုးလီၤ.